ကဲနီၤ ဘၣ်ဂီၤနံၤဟါ လၢက့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တဟါညါခီန့ၣ် ယဟဲတိၢ်လၢယသရၣ်ဖးဒိၣ်တဂၤနီၤ, အဝဲမ့ၢ်ပှၤတဂၤလၢ ပကတဲလဲၣ် အကဲပှၤတဂၤလၢ အမတီၤဖးထီနီၤ, တၢ်အိၣ်ဖှိၣ်သးပှၢ်နီၤ, အဝဲဒၣ်အိၣ်သးပှၢ်ဒီဂၤညါနီၤ, အဝဲ ဘၣ်ဃးလၢ ပကတဲလဲၣ် ယွၤကလုၢ်ယွၤကထါန့ၣ် အဝဲတဲဝဲဘၣ်ဂ့ၤမးနီၤ, ဘၣ်ဆၣ်သနာ်က့တဟါညါဒီး ပကတဲယွၤကလုၢ်ယွၤကထါဘၣ်နီၤ, ပကတဲမးလၢတၢ်စံၣ်စိၤတဲစိၤတခါနီၤ, တဲဒၣ်အကတဲပျးယွၤတၢ်စံၣ်စိၤတဲစိၤတခါ, အဝဲတၢ်စံၣ်စိၤတဲစိၤတခါန့ၣ် တဲအယုၢ်ဝဲအမံၤညါလဲၣ် မ့ၢ်ဒီးယုၢ်အမံၤ တပှၢ်ပမၤ တပှၢ်ဒိၣ်ဒံး, တပှၢ်ဒိၣ်ဒံး, တပှၢ်ဒိၣ်ဒံးနီၤ, အဝဲဒၣ်ဒီပုၢ်ဝဲၢ်သ့ၣ်နီၤ, မ့ၢ်အကမၤသးဒ်လဲၣ်န့ၣ် ကဲပကလဲၤနၢ်သကိးဒံးနီၤ. ကဲ တဟါညါအံၤ တၢ်စံၣ်စိၤတဲစိၤလၢပျၢၤ ပတဲဝဲဒၣ် တဲယုာ်သုလၢတၢ်လၢပျၢၤ တၢ်တဲစိၤ တပှၢ်ဒိၣ်ဒံး, ပှၤလၢပှၢ်ဒိၣ်ဒံးန့ၣ် တပှၢ်တဆီန့ၣ် ပှၤလၢပျၢၤတဲဝဲဒၣ်န့ၣ် အန နမ့ၢ်လဲၤပာ်လဲၤမၤအီၣ်န့ၣ် ပှၤဒံၣ်ဒိၣ် ပှၤဒံၣ်ဒိၣ်ကိးဂၤဒဲးလီၤ ပှၤလဲၤမၤအီၣ်တဘူၣ်ဘၣ်. လၢပှၤတဂၤန့ၣ် အဝဲန့ၣ် မ့ၢ်လၢအဝဲ တနၢ်ဝဲဘၣ် ဒီးတကၠိဝဲဘၣ် အဝဲလဲၤမၤအီၣ်ဝဲ, လဲၤမၤအီၣ်ဝဲဒၣ်န့ၣ် လဲၤတုၤန့ၣ် အဝဲချးချ့ထီၣ်သးမူနီၢ် ကလံထီၣ်ဖီၣ်ထံကနး မၤဘၢဒီး ဒံၣ်ချံဒံၣ်သၣ်ကနးလီၤ. ကပှၢ်ဝဲန့ၣ် နမၤအီၣ်န့ၣ် ဒ်မ့ၢ်ဘၣ်ကၠီၣ်န့ၣ် နဒံၣ်ဒိၣ်ထီၣ်လီၤ. အဝဲဘျီန့ၣ် အဝဲလဲၤကျီကနူ လဲၤကျီယၢ်လၢ် လဲၤကျီလီၤဝဲဒၣ်အဖူ ပှၢ်ဖူ, ဝံၤဘျီန့ၣ် တီဝဲအကီၢ်, တီဝဲအကီၢ်ဝံၤဘျီန့ၣ် ဘျီန့ၣ် ဒါလီၤကနူ, ဒါလီၤကနူဝံၤဘျီန့ၣ် ဒါလီၤယၢ်လၢ်, ဒါလီၤယၢ်လၢ်ဝံၤ အဝဲလဲၤခူၣ်ဟီၣ်ခိၣ်, အဝဲလဲၤခူၣ်ဟီၣ်ခိၣ်ဒီး အဝဲလဲၤခူၣ်ဟီၣ်ခိၣ်ဝဲန့ၣ် ခူၣ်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 ဝဲဟဲက့ၤဆူလီၤတဒု, ခူၣ်ခူၣ်ခူၣ်ဟဲက့ၤဆူလီၤ ပှဲၤကၠူတဒု ဟဲက့ၤဆူလီၤ ဘူၣ်ကတဲာ်လံ. အဝဲလဲၤခူၣ်က့ၤဝဲတဒုန့ၣ် ဟဲက့ၤဒီး အဝဲခီၣ်ဆံးမထါဒၣ်လၢ လၢထံကျါန့ၣ် ခီၣ်ဆံးမထါဒၣ်လၢဒီး ထံခါဘၣ်ဝဲဒၣ် ပမ့ၢ်တဲတဲကျိာ်ဒီး အဒံၣ်ချံမး ဘၣ်ညီတၢ်ဘၣ်ကၠီၣ်ဝဲတစဲး, တၢ်ဘၣ်ကၠီၣ်တစဲးဘျီန့ၣ် တၢ်ဘၣ်ကၠီၣ်ဝဲအဒံၣ်တစဲးဘျီန့ၣ် မၤတၢ်ဃၢထီၣ်နၤဧၢ, တၢ်ဃၢထီၣ်ဝဲ တၢ်ဃၢထီၣ်ဝဲ ဂုာ်ကျဲးစၢးခူၣ် လဲၤခူၣ်တဲာ်ပှၤကီၢ်န့ၣ် လူတဲာ်ဝဲ လူဝဲတဲာ်, လူဝဲတဲာ်ဝံၤဘျီ ဟ့ လူဝဲတဲာ်လံဒီး ထံလီၤသံးပှၤညၣ်ဖိန့ၣ် စံၣ်ခးမတံခးမတံ အဝဲတၢ်တဘိဒီးကလီကလီဒီး တၢ်ဃၢထီၣ်ဃၢထီၣ်ဘျီ တၢ်ဒိၣ်ထီၣ်ဒီး တၢ်ဒိၣ်ထီၣ်ဘျီ မၤတဘၣ် အဝဲလဲၤကျီဝၣ်တဘိ, ကျီဘျီ ပှၤတဲဝဲဒုး ထဲဒိၣ်ခိၣ်သၣ်န့ၣ် ထဲဒိၣ်ခိၣ်သၣ် လီၤလီၤဒုးန့ၣ် တုၤလၢဘၣ်ကွံက့ၤဝဲန့ၣ်လီၤ. လၢဘၣ်ကွံက့ၤဝဲန့ၣ် အယၤသ့ၣ်ဒၣ်ဝဲ ဘၣ်ကွံဘျီဒီး မၤတကဲလၢၤဒီး အဝဲကျီဝဲဘျီဝဲထံဃာ်ဒုး ကျီညၣ်ဖိတကဲလၢၤ, ကျီဝဲထံဝဲဃာ်တဒု ထံသိၣ်န့ၢ်ဝဲအဃာ်တဒုဘျီဒီး ထံဝဲဃာ်ဘျီဒီး ကျီလီၤဝဲလၢအဃာ်ပူၤန့ၣ် ကျီလီၤက့ၤအဝဲဒၣ်အဒံၣ်န့ၣ်လၢဃာ်ပူၤန့ၣ် ကျီလီၤဝဲအဒံၣ်လၢဃာ်ပူၤဘျီဒီး ဝံထီၣ်ဝဲအခိၣ်လီၤ တၢ်ညၣ်ဂၢၢ်ထီၣ်ဒီး တၢ်ညၣ်ဂၢၢ်ထီၣ်အီၣ်ဘၣ်ညၣ်ဘၣ်, ဟဲက့ၤဒီးဘျီဒီး ဒွဲၣ်လီၤ ဟဲက့ၤတုၤလၢဒၢးဘျီဒီးဝဲ ဒွဲၣ်လီၤမ့ၣ်အူ, အူကဲမ့ၣ်အူမံနီၤ ကအုဖးကွၢ်ထံန့ၣ် သးဝဲဒီးမ့ၣ်အူန့ၣ် ကအု လၢမုၣ်ကီၤလံၢ်တဂၤ မုၣ်ကီၤလံၢ် ဒီး မုၣ်ကီၤလံၢ်ဂၤလဲၤယီၢ်ဘု, လဲၤယီၢ်ဘုဒီးအီၣ်ဒီးမီၢ်, အီၣ်ဝဲ ဖါတံၢ်နဘၣ်မလီၤ, ဖါတံၢ်ဘၣ် ဖါတံၢ်တၢ်ဘၣ်တမုာ်ဘၣ်ဒၣ်, အဝဲမီၢ်လီၤပံဒီး လဲၤထီၣ်ထံၣ်ဝဲဒၣ်ဖါတံၢ်တဂၤန့ၣ် သးဒ်လၢမ့ၣ်အူ က့ၤလီၤယီၢ်ကးဘုန့ၣ်, က့ၤလီၤယီၢ်ဘုဒုးတၢ်မုၣ်ကီၤလံၢ်မုၣ်ကီၤလံၢ်လီၤနီၤ, တၢ်လၢမုၣ်ကီၤလံၢ်ဒီးမုၣ်ကီၤလံၢ်လီၤ, က့ၤလီၤယီၢ်ဘုဘျီယီၢ်ကးဝဲတၢ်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 , အမီၢ်န့ၣ်ဝဲအူတူလီၤဝဲပူၤ မၤလီၤပံာ်ဝဲ မၤလီၤပံာ်ဝဲ ဝဲထီၣ်မၤကဲၤကးဝဲ, ဝဲထီၣ်မၤကဲၤ ကး မ့ၣ်အူလၢဖါတံၢ်တဂၤ အမ့ၣ်အူဆူန့ၣ်, တၢ်သးဒ်န့ၣ် အဝဲတကျီဒီးမ့ၣ်အူခံထီၣ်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  ဘၣ်မုၢ်လၢ်ဝဲလၢတၢ်တ့ဒီးဖါတံၢ်တဂၤ အတၢ်တဘိန့ၣ်, တၢ်တဲ ဖိဒိၣ်မုၣ်ဧၢ, ဖိဒိၣ်မုၣ်ကီၤလံၢ်ဧၢ, မၤဟူးတဂ့ၤ ကပျ့ဘၣ်ယဒံၣ်, မ့ၢ်ပျ့ဘၣ်ယဒံၣ်န့ၣ် ဟဲကီးန့ၣ်တ့ၢ်ဘၣ်. အဝဲဘျီဒီး တၢ်တဲအီၤဒီးဝဲ က့ၤလီၤယီၢ်ကးဘု, က့ၤလီၤယီၢ်ကးဘုတကြီခံကြီဘျီ, မၤလီၤပံာ်ကးမ့ၣ်အူဒီး, က့ၤလီၤပံာ်ကးမ့ၣ်အူ လဲၤထီၣ်ဒီး, လဲၤထီၣ်ဒီးန့ၣ် တီကးသုးမုၢ်ခံန့ၣ် တၢ်တပြူဒီး သုးမုၢ်ခံန့ၣ်, တီဝဲအ့ၣ်ဒီး မၤကဲၤထီၣ်ဒီးဝံၤဒီး တီဝဲအ့ၣ် ကျီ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  တၢ်တပြူ, တၢ်ဘိကခးဘၣ်, တခးဘၣ်ယဒံၣ်, မ့ၢ်ခးဘၣ်ယဒံၣ်န့ၣ် ကဘံနၤ တၢ်ကျီလီၤဝဲဘူၣ်ထံး ပှၤဖုဖးဒိၣ်မံကျီလီၤတၢ်, အဝဲက့ၤလီၤကဒီး, အီၣ်ကးဃ့ခိၣ်ကးမီၢ်ဖီကးဝဲ ဘူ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  ဒီးမီၢ်ကျိဖဲန့ၣ် ယီၢ်ကးဘုကျီကျီ, တဘၣ်တၢ်လီၤပံၤ လဲၤထီၣ်ကဒီး, လဲၤထီၣ်ကးဘျီဒီး တကျီကးခိၣ်မုၢ်ဖံထီၣ်ထီၣ်ထီၣ်ဒီး အထံၣ်အထံၣ်ဒီး တၢ်ပပ့ဘၣ်ဝဲဒၣ်ဖါတံၢ်တဂၤန့ၣ် အဒံၣ်ဘိန့ၣ် ပ့ဘၣ်သွါ, အပ့အီၤလီၤ တၢ်ပဆဲးတၢ်ရ့အီၤ တၢ်ပဘ့မုၣ်ကီၤလံၢ်ဂၤ ဘျီညါတၢ်ဘံဝဲမုၣ်ကီၤလံၢ်ဂၤ တၢ်တဲအီၤ ယတဲမၢနၤ, တပ့ဘၣ်ယဒံၣ် မ့ၢ်ပ့ဘၣ်ယဒံၣ်န့ၣ် ကဘံနၤ, ဘျီညါတၢ်ဘံဝဲမုၣ်ကီၤလံၢ်တဂၤန့ၣ်ဒီး ပူၤန့ၢ်လၢ ပူၤန့ၢ်လၢၤဝဲ ကျၢၤ ကတၢၢ်လိာ်ဖဲန့ၣ်လီၤ ကတၢၢ် ဒီးဖဲန့ၣ်ဒီး ဝါ, နဆိကမိၣ်ဃဲတၢ်တဘိန့ၣ် တုၤလၢ နဘၣ်ကွီၤလီၤဟးက့ၤဝံၤဘျီဒီး ယဆိကမိၣ်မ့ၢ်ဘၣ်အခါဒီး ပကတဲလီၤတၢ်အဒိနီၤ, ဘၣ်ကပှၤလၢကလီၤကီအိၣ်ဘျုးဂၤသ့ဝဲဒီး တၢ်တမ့ၢ်တၢ်လီၤကီလၢၤဘၣ်လီၤ, မ့ၢ်တၢ်လီၤကီလၢၤ ဘၣ်န့ၣ် အါဂၤဘၣ်ကလီၤကီကအိၣ်လီၤ. ဝါ, မ့ၢ်တဲတဲယဒၣ်မဲာ်တမ့ၢ်ဘၣ်န့ၣ် အဝဲဒၣ်နတဲခံကျိဘိန့ၣ် မိၣ်တၢ်လဲၤမၤတဖၣ်ယဲ, ယလဲၤဘၣ်ယဲ, ယကဒုးခးကၠီၣ်တစဲးလီၤမး, ခးကၠီၣ်ဘၣ်တစဲးကဲလီၤမး, အကဘၣ်ဖဲအကြၢးမး, အကၠီၣ်မဲာ် ဘၣ်တစဲးဒီး ဒိထီၣ်စဲးလီၤ, ဒိထီၣ်စဲးလီၤ, ပမ့ၢ်တဲတဲတၢ်အိၣ်ဒၣ်ဆူၣ်အပျဲၢ်, ဝါတၢ်န့ၣ် တပှၢ်လီၤန့ၣ် ထံကျိတဘိတခီလီၤဘၣ် နဲဒိၣ်ခိၣ်သၣ်ဖျၢၣ်ဒုးဒၣ်, ခိၣ်သၣ်ဘၣ်ထံသူၣ်န့ၣ်ကလါဃးန့ၣ်, အဝဲန့ၣ် မဲန့ၢ်ဝဲယပှၤတဲန့ၣ် လူန့ၣ်ကဆီလံ ပှၤကဒုးဒဲးပှၤလၢန့ၣ်လီၤ ယဆိကမိၣ်ယဲဒီး, ပှၤအဝဲတၢ်တဲဒိတဲစၢၤဖျၢၣ်ဒုး ပှၤလီၤတံၢ်လီၤဆဲးလီၤဒီးဝဲသ့ၣ်နီၤ, ဒီး တဟါညါဒီးတိလိာ်သး ယဟဲထီၣ်ဟးလိာ်ကွဲလၢတၢ်ဒုးခိၣ်ဘၣ်နီၤ လၢအဟံၣ်ပာ်နီၤ ယဟဲထီၣ်တိလိာ်သးဒီး အဝဲအိၣ်လၢတၢ်တဲဒိတဲစၢၤတခါစ့ၢ်ကီးဒီး ဆိကမိၣ်တဲဒီးပျၢ်ပနီၤ တဲဒီပုၢ်ဝဲၢ်သ့ၣ်ကနၣ်မ့ၢ်မ့ၢ်ခီမ့ၢ်ဟဲမ့ၢ်အနီၤ တုၤနၢ်သ့ၣ်ညါဘၣ်ဃး ပကနၢ်ဟူအါထီၣ်ဘၣ်ဒံးနီၤ, ဒီးလၢတဟါညါခီဒုး တဲအါတဲစှၤညီလီၤနီၤ, ဒီပုၢ်ဝဲၢ်လၢကွၢ်တၢ်မူခရံာ်ဖိလီၤ အဲၣ်ကိးဒံကိးဂၤနီၤ စံးဘျုးသုတလၢတကၠီဘၣ်နီၤ, ဒီးအဝဲဒၣ် ကိးဒံကိးဂၤနီၤ ဒီးဒီပုၢ်ဝဲၢ်ကိးဒံကိးဂၤဒီး ကအိၣ်မုာ်ဆိးပၢၤနီၤ ကူၣ်သ့ဘၣ်ဃးမၤသ့အီၣ်အိၣ်နီၤ, ဒီးယွၤလၢတ့တၢ်ခဲလၢာ်တဂၤ ဆိၣ်ဂ့ၤဒီပုၢ်ဝဲၢ်လၢ ဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်တၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်စ့ၢ်ကီးလီၤနီၤ, bye.